ကဲနီၤ ဂီၤနံၤဟါ နၤလၢအဂ့ၤ ယပှၤကလုာ် ဒီပုၢ်ဒီဝဲၢ်တံၤဖိသကိးဖိ ပှၤဒိကနၣ်တၢ်ကစီၣ်ဖိကိးဂၤနီၤ, တနံၤဒုနီၤ ယကဟဲပာ်ဖျါထီၣ်စုသု ဒီးတဲဒုးသ့ၣ်ညါစုသုတၢ်ကစီၣ်ဖိတယုၢ်နီၤ, တၢ်ကစီၣ်ဖိတယုၢ်ဒုနီၤ ဆၢကတီၢ်ခါအံၤနီၤ ဘၣ်ဃးဒီး တၢ်အိၣ်သးလၢထံဆၢကီၢ်ဆၢလၢမ့ၢ်ဝဲနီၤ အီၤလဲတၢ်လံၣ်တၢ်လီ လၢအအိၣ်လၢနီၤ ဘၣ်အိၣ်လၢနီၤ မြဝတီနီၤ ခ့ခ့ဖး ရွှေကုက္ကိုနီၤ ပှၤတရိးဖိ ဒီးပှၤမၤအီၤလဲ ကၠါဖၠၣ် ပှၤလံၣ်အီၣ်လီအီၣ် တၢ်ဖိတဖၣ်အတၢ်အိၣ်သးအဂ့ၢ်အကျိၤတဆဲးတမှဲနီၤ, ကဲဒီပုၢ်ဒီဝဲၢ် ဒ်လဲၣ်ဒ်လဲၣ်ဒုနီၤ သုကထံၣ်ဒီးသ့ၣ်ညါဘၣ်တနီၤလံနီၤ, ဖဲပူၤကွံာ်မဟါကီၢ်တနံၤဒီတနံၤနီၤ မ့ၢ်ဂ့ၤနီၤ တၢ်အိၣ်သးဒုရၤအသးလၢ social media ပူၤဒီဒူၣ်လံနီၤ ဘၣ်ဆၣ်ဒ်လဲၣ်လဲၣ်ဂ့ၤနီၤ ကဟဲတဲအါဒီးတဲဒုးသ့ၣ်ညါအါထီၣ်စုနီၤ ဒီပုၢ်ဒီဝဲၢ်တံၤဖိသကိးဖိ ပှၤဒိကနၣ်တၢ်ကစီၣ်ဖိတဖၣ် နီၢ်တစဲးဖိဒီးနီၤ ကဲနီၤ ဒီပုၢ်ဒီဝဲၢ် ပသ့ၣ်ညါဘၣ်လၢနီၤ စးထီၣ်မ့ၢ်လၢနီၤ အမဲရကၤနီၤ ထုးထီၣ်ဘိးဘၣ်ရၤလီၤဝဲလၢ က မၤလီၤမၢ်ကွံာ်ဝဲနီၤ တၢ်လံၣ်အီၣ်လီအီၣ်နီၤ ကျိၣ်စ့လၢအီၤလဲ အမ့ၢ်ဝဲကၠါဖၠၣ် ခီဖျိလၢနီၤ အမဲရကၤထံဖိကီၢ်ဖိတဖၣ်နီၤ ဘၣ်တၢ်လံၣ်အီၣ်ဝဲသ့ၣ်နီၤ အကျိၣ်စ့နီၤ ချုးဝဲဒၣ်န့ၢ်ဝဲဒၣ်ဒီဒူၣ်ဒီထၢအဃိနီၤ တကးဒံးဘၣ်နီၤ ဖဲသ့ၣ်သ့ၣ် အမဲရကၤနီၤ ဘိးဘၣ်ရၤလီၤဝဲဝံၤအလီၢ်ခံနီၤ ပသ့ၣ်ညါဘၣ်လၢနီၤ ပယီၤသုးခိၣ်ကျၢၢ် မ့ၢ်အီၤလဲၣ်နီၤ ဟဲလီၤဝဲဆူဖးအး တၢ်လီၢ်ဝံၤဒီး ဘိးဘၣ်ရၤလီၤဝဲလၢနီၤ ကမၤလီၤမၢ်ကွံာ်ဝဲနီၤ အီၤလဲတၢ်လံၣ်တၢ်လီ လၢအအိၣ်ဝဲဒၣ်လၢနီၤ ရွှေကုက္ကိုနီၤ မြဝတီ ခ့ခ့ဖးတၢ်လီၢ်လၢထံဆၢကီၢ်ဆၢတဖၣ်န့ၣ် တကးဒံးဘၣ် BGF စ့ၢ်ကီးနီၤ BGF သုးခိၣ် ပှၤကတိၤတၢ်ပၢနီၤ လၢအမ့ၢ်ဝဲနီၤ ပှၤကတိၤတၢ်ပၢခံဂၤတဂၤလၢအမ့ၢ်ဝဲသုးခိၣ်နဲၣ်မီၤစီၤစ့ၢ်ကီးနီၤ ဘိးဘၣ်ရၤလီၤဝဲဒၣ်လၢနီၤ ကမၤလီၤမၢ်ဒီးဒုးဟးဂီၤကွံာ်ဝဲဒၣ် အီၤလဲကၠါဖၠၣ်တၢ်လံၣ်တၢ်လီလၢအအိၣ်လၢ မြဝတီ ခ့ခ့ဖးဒီး ရွှေကုက္ကိုသ့ၣ်တဖၣ်တၢ်လီၢ်ပူၤန့ၣ်လီၤနီၤ. လၢအတၢ်န့ၣ်အဃိန့ၣ်နီၤ ပသ့ၣ်ညါဘၣ်စ့ၢ်ကီးလၢ ဖဲမဟါတနံၤမုၢ်နၤဟီဒီတနၤနီၤ လၢသတူၢ်ကလာ်ပူၤန့ၣ်နီၤ ပှၤတရိးဖိမ့ၢ်ဂ့ၤ ပှၤမၤတၢ်မၤဖိလၢအိၣ်လၢနီၤ မြဝတီ ခ့ခ့ဖးဒီး ရွှေကုက္ကိုသ့ၣ်တဖၣ်တၢ်လီၢ်သ့ၣ်တဖၣ်န့ၣ်ပူၤနီၤ အဝဲပှၤမၤတၢ်ဖိနီၤ အဝဲကၠါဖၠၣ်သ့ၣ်တဖၣ်နီၤ ပှၤတရိးထံဖိကီၢ်ဖိမ့ၢ်ဂ့ၤနီၤ ပှၤထံကီၢ်အုဂၤသ့ၣ်တဖၣ်မ့ၢ်နီၤ ပှၤမၤတၢ်ဖိသ့ၣ်တဖၣ်န့ၣ်နီၤ လၢမုၢ်နၤဟီသတူၢ်ကလာ်န့ၣ်နီၤ စံၣ်ဖျိးဝဲဒၣ်ဒီဒူၣ်ဒီထၢနီၤ တနီၤန့ၣ်နီၤ ဘိၣ်ထီၣ်သးဒီးအဝဲ မီကံၣ်မီကၤဒီး စံၣ်မှံဟးဖျိးဝဲဒၣ်တၢ်ချၢအိၣ်ဒီဒူၣ်ရၤလီၤနီၤ ပသုကထံၣ်ဘၣ်လီၤနီၤ တၢ်ဂီၤမူမ့ၢ်တၢ်ဂီၤမ့ၢ်နီၤ ရၤလီၤဝဲသးလၢ social media ပူၤဒီဒူၣ်လီၤနီၤ. ဒီးစးထီၣ်မ့ၢ်လၢ BGF နီၤ ဘိးဘၣ်ရၤလီၤဝဲလၢ ကမၤလီၤမၢ်ဒီးကဒုးဟးဂီၤကွံာ်ဝဲနီၤ ကၠါဖၠၣ်အီၤလဲ တၢ်လံၣ်အီၣ်လီအီၣ်သ့ၣ်တဖၣ်အံၤ လၢအသုသ့ၣ်ဟီၣ်ကဝီၤပူၤ သုတအိၣ်လၢၤတဂ့ၤအဂီၢ် ဝံၤ မုၢ်ဆါခီဒီးသတူၢ်ကလာ်မုၢ်နၤဟီန့ၣ်နီၤ တၢ်အိၣ်သးဒီးတၢ်ကဲထီၣ်ဝဲသးနီၤ ပှၤမၤတၢ်မၤဖိသ့ၣ်တဖၣ်န့ၣ်နီၤ သူၣ်ပျံၤသးဖုးတၢ် ဘၣ်ဆၣ်တနီၤနီၤဒုနီၤ တကျၢၤတၢ်နီတမံၤဘၣ် တနီၤနီၤဒုသတူၢ်ကလာ်ပူၤနီၤ သုကထံၣ်ဘၣ်လီၤနီၤ ပှၤမၤတၢ်မၤဖိသ့ၣ်တဖၣ်န့ၣ် စံၣ်ဖျိး ဒီးဟးထီၣ်စံၣ်မှံဟးဖျိးဝဲဒၣ်လၢမုၢ်နၤခီသတူၢ်ကလာ်န့ၣ် အိၣ်ဝဲဒၣ်ဒီဒူၣ်အဂ့ၢ်န့ၣ်လီၤနီၤ. ဘၣ်ဆၣ်ပှၤတနီၤနီၤတခီဒု ကမျၢၢ်ဖိတနီၤခီဒုစံးဝဲလၢနီၤ ဒီးပှၤမၤတၢ်မၤဖိလၢအိၣ်ဖဲန့ၣ်တဖၣ်စံးဝဲနီၤ ပယီၤဒီး BGF ပာ်ဖှိၣ်ထီၣ်သးနီၤ ဟဲဝဲဒီးကါနီၤ ဟဲဝဲဒီး အသုသ့ၣ်သုးမုၢ်သံၣ်ဘိအါအါဂီၢ်ဂီၢ်နီၤ ဟဲဒီးကိးဝဲဒၣ်နီၤ ကၠါဖၠၣ်ခိၣ်နၢ်သထ့သ့ၣ်တဖၣ် ဒီးဟဲကိးဝဲလၢကါ တီၣ်ထီၣ်ဝဲလၢကါပူၤဒီး ဆၢ ခူသူၣ်ဝဲ ဆူတၢ်လီၢ်အဂုၤအဂၤအဂ့ၢ်န့ၣ်နီၤ ပှၤမၤတၢ်မၤဖိဖဲန့ၣ်တနီၤ ဒီးကမျၢၢ်ဖိလၢအိၣ်ဘူးသ့ၣ်တဖၣ်န့ၣ် စံးဝဲဒၣ်န့ၣ်လီၤ. လၢတၢ်ဃိသးန့ၣ်နီၤ ဆၢကတီၢ်ခါဒု ဘၣ်ဃးဒီး တၢ်ဂ့ၢ်ဝဲအံၤ ဘၣ်ဃးဒီးအီၤလဲကၠါဖၠၣ်တၢ်လံၣ်တၢ်လီနီၤ တၢ်ဖံးတၢ်မၤသ့ၣ်တဖၣ်ဒုနီၤ ခါအံၤဆၢကတီၢ်သုကထံၣ်ဘၣ်လီၤနီၤ တၢ်ကစီၣ်ဒု ရၤလီၤသးတကုၤနီၤ social media ပူၤ သုကထံၣ်ဘၣ်ဝဲလီၤနီၤ ပယီၤဒီး BGF အတၢ်ဟူးတၢ်ဂဲၤမၤဖျါထီၣ်ဝဲနီၤ စးထီၣ်မ့ၢ်လၢအမဲရကၤဘိးဘၣ်ရၤလီၤလၢကမၤ ဖးဒိၣ်ဒီးကမၤလီၤမၢ်ကွံာ်ဝဲ တၢ်လံၣ်တၢ်လီသ့ၣ်တဖၣ်ဝံၤလီၢ်ခံနီၤ BGF ဒီးပယီၤသ့ၣ်တဖၣ် မၤဝဲဒၣ်တၢ်ဟူးတၢ်ဂဲၤ ဒီးတၢ်ဟူးတၢ်ဂဲၤ အတၢ်ဖံးတၢ်မၤဒီးအတၢ်ဟူးတၢ်ဂဲၤသ့ၣ်တဖၣ်န့ၣ် ရၤလီၤဝဲသးလၢ social media ပူၤ လၢအကမၤလီၤမၢ်ကွံာ်ဝဲနီၤ ကျားဖြန့် တၢ်လံၣ်တၢ်လီသ့ၣ်တဖၣ်လၢအသ့ၣ်ဟီၣ်ကဝီၤပူၤ လၢဒ်အမ့ၢ်ဝဲဒၣ် မြဝတီ ခ့ခ့ဖၣ် ဒီး ရွှေကုက္ကို တၢ်လီၢ်သ့ၣ်တဖၣ်န့ၣ်လီၤ. လၢတၢ်ဃိသတးန့ၣ် ပသ့ၣ်ညါဘၣ်လၢနီၤ ကညီကီၢ်စဲၣ်နီၤ ရၤမတံကီၢ်ဆၣ် ရွှေကုက္ကို ဟီၣ်ကဝီၤနီၤ အတၢ်ဖံးတၢ်မၤ တၢ်မၤလီၢ်သ့ၣ်တဖၣ်ပူၤအိၣ်နီၤ တၢ်မၤကဆၣ်တဖၣ်ဒီး ပှၤမၤတၢ်ဖိတဖၣ်အံၤနီၤ စးထီၣ်ဖဲမဟါတနံၤဒီတနံၤ ဟါခီဆၢကတီၢ် ဟးထီၣ်ဝဲဒၣ်လၢဝ့ၢ်ချၢနီၤ အိၣ်ဝဲအဂ့ၢ် ဒီးစံၣ်ဖျိးဝဲဒၣ်အိၣ်ဝဲအဂ့ၢ်န့ၣ် လီၢ်ကဝီၤဖိတဖၣ်စံးဝဲဒၣ်န့ၣ်လီၤ. စံးဝဲဒၣ်န့ၣ်လီၤနီၤ. ခီဖျိလၢနီၤ ကညီသုးဖိကီၢ်ဆၢ BGF နီၤ ဘိးဘၣ်ရၤလီၤဝဲနီၤ အဖိးသဲစးလၢနီၤ ကဒုးလီၤပှီၢ်ကွံာ်ဝဲဒၣ် အိၣ်ဝဲလၢတၢ်လံၣ်တၢ်လီတၢ်ဖံးတၢ်မၤ ကျားဖြန့် တဖၣ်လၢနီၤ လီၢ်ခံကတၢၢ်တၢ်ဒုးဝံၤအလီၢ်ခံနီၤ ရွှေကုက္ကို ဟီၣ်ကဝီၤနီၤ အပူၤအိၣ် တရူး ကျားဖြန့် ပှၤလံၣ်အီၣ်လီအီၣ်ပှၤထံဖိကီၢ်ဖိ ပှၤမၤတၢ်မၤတၢ်ဖိကစၢ်တဖၣ်ဒီးနီၤ ကျားဖြန့် ပှၤမၤတၢ်ဖိတဖၣ်နီၤ စးထီၣ်လၢမဟါဒီတနံၤကျၢၤနီၤ ဆၢကတီၢ်န့ၣ်နီၤ စံၣ်ဖျိးအိၣ်ကွံာ်ဝဲဒၣ်ဒီဒူၣ်ထၢအဂ့ၢ်န့ၣ် လီၢ်ကဝီၤဒီးပှၤမၤတၢ်ဖိဖဲန့ၣ်သ့ၣ်တဖၣ်စံးဘၣ်ဝဲဒၣ်န့ၣ်လီၤနီၤ. BGF အပှၤကတိၤတၢ်ပၢနီၤ သုးခိၣ်ဒိၣ်ဂ့ၢ်ဝီ နၢမီၤစီၤနီၤ ဖဲထံၣ်လိာ်သးဒီးနီၤ media တဖၣ်အဆၢကတီၢ်နီၤ ထုးထီၣ်တဲဖျါဝဲလၢနီၤ ကမၤစဲပျီကွံာ် ကျားဖြန့် တၢ်ဖံးတၢ်မၤ တၢ်တိာ်ကျဲဝံၤအလီၢ်ခံန့ၣ်နီၤ ရွှေကုက္ကိုဝ့ၢ် အကပိာ်ကပၤ တၢ်စံၣ်ဖျိး ပှၤမၤတၢ်ဖိတဖၣ် တၢ်စံၣ်ဖျိးတၢ်အိၣ်သးတဖၣ် ဟဲကဲထီၣ်ဝဲသးသတူၢ်ကလာ်န့ၣ်လီၤနီၤ. တရူးသ့ၣ်ခိၣ်တဖၣ်စ့ၢ်ကီး ဟံးထီၣ်ကျိၣ်စ့ဒီးတၢ်ဖိတၢ်လံၤတဖၣ်ဝံၤ စံၣ်ဖျိးလၢသိလ့ၣ်တဖၣ်လီၤ. တဟါအံၤန့ၣ်နီၤ ကျားဖြန့်ပှၤမၤတၢ်ဖိတဖၣ် စံၣ်ဖျိးကွံာ်အဃိ ရွှေကုက္ကိုဝ့ၢ်ဒီး ကျဲမုၢ်တဖၣ်အပူၤအိၣ်ပှဲၤ ဒီးပှၤဃ့ၢ်ဖျိးကျားဖြန့်ပှၤမၤတၢ်ဖိတဖၣ်အဂ့ၢ်န့ၣ် လီၢ်ကဝီၤဖိတဖၣ်စံးဝဲဒၣ်န့ၣ်လီၤ. တရူးတၢ်မၤကစၢ်တဖၣ်နီၤ အစံးဝဲလၢ ပကတုၤဃာ်တၢ်မၤတစိၢ်တလီၢ်အဂ့ၢ်အဃိနီၤ ပှၤမၤတၢ်ဖိတနီၤန့ၣ် လဲၤဃ့အိၣ်ကဒုဖဲရွှေကုက္ကိုအကပိာ်ကပၤသဝီတဖၣ်အပူၤအဂီၢ် စံၣ်ဖျိးကွံာ်ဝဲအဂ့ၢ်န့ၣ်နီၤ ကီၢ်ပယီၤဖိတဂၤလၢအမၤစရီ တၢ်ဖံးတၢ်မၤဖဲန့ၣ်တဂၤစံးဝဲဒၣ်န့ၣ်လီၤ. အပူၤကွံာ်န့ၣ်နီၤ BGF တခီနီၤ ဒုးလီၤပှီၢ်ကွံာ်နီၤ ကျားဖြန့် အတၢ်မၤတဖၣ်တဘျီဘၣ်ဆၣ် ကတီၢ်ခဲအံၤန့ၣ် တၢ်မၤတဖၣ်ဟဲက့ၤဒိၣ်ထီၣ်အဃိ ကမၤလီၤပှီၢ်ကွံာ် မၤစဲကွံာ် စဲစဲပျီပျီလၢ တတဲာ်ဖျုးဖျုးအဂ့ၢ်န့ၣ် သုးခိၣ်ဒိၣ်စိဂ့ၢ်ဝီ နၢမီၤစီၤ ဖဲထံၣ်လိာ်သးဒီး ကၠီၣ်တဲၣ် media တဖၣ်အဆၢကတီၢ်စံးဝဲဒၣ်န့ၣ်လီၤ. BGF တခီနီၤ ရဲၣ်ကျဲၤလီၤဃာ်ဝဲလၢနီၤ Plan ABC လၢတၢ်ရဲၣ်တၢ်ကျဲၤသၢမျိုးန့ၣ်လီၤ. ဘၣ်ဆၣ်ခဲအံၤန့ၣ် ပတခိးတၢ်လၢၤဘၣ် အဆၢကတီၢ်တုၤဃီလၢ ကဘၣ်မၤတဲာ်တဲာ်ဖျုးဖျုးဝဲအဂ့ၢ်န့ၣ် စံးဝဲဒၣ်စ့ၢ်ကီးန့ၣ်လီၤ. တၢ်တယာ်ဖီခိၣ်နီၤ ရွှေကုက္ကိုဝ့ၢ်ချၢဒီးတၢ်လီၢ်တနီၤပူၤ ပှၤလၢမၤခူသူၣ်ကျားဖြန့်တၢ်မၤအိၣ်တ့ၢ်ဝဲလၢ 1000 တုၤလၢ 2000 အဘၢၣ်စၢၤအဂ့ၢ်န့ၣ် တၢ်မ့ၢ်ဖီၣ်န့ၢ်အဝဲသ့ၣ်မ့ၢ်ဝံၤန့ၣ် ကဆီတလဲဟ့ၣ်လီၤဆူ ကီၢ်ကၠီၣ်တဲၣ်တကပၤအဂ့ၢ် တၢ်သ့ၣ်ညါဘၣ်အီၤန့ၣ်လီၤ. ဒ်န့ၣ်အသိး ကၠီၣ်တဲၣ်ပဒိၣ်တခီ ကပာ်ဖှိၣ်မၤသကိးတၢ်ဒီး BGF အဂီၢ် BGF ဃ့သကွံသ့ၣ်ညါဝဲဒၣ် အဝဲသ့ၣ်စ့ၢ်ကီးန့ၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. ကဲဒီပုၢ်ဒီဝဲၢ် သုကထံၣ်ဒီးသ့ၣ်ညါဘၣ်လီၤ. ဆၢကတီၢ်ခီတၢ်အိၣ်သးကိၢ်ကိၢ်လၢၤလၢၤ ဘၣ်ဃးဒီးနီၤ အီၤလဲတၢ်လံၣ်တၢ်လီလၢမ့ၢ်ဝဲကျားဖြန့်နီၤ လၢနီၤ အိၣ်ဝဲဒၣ်လၢ မြဝတီ ရွှေကုက္ကို ဒီး ခ့ခ့ဖၣ်တၢ်လီၢ်သ့ၣ်တဖၣ်ခါဒုနီၤ စးထီၣ်လၢနီၤ အမဲရကၤနီၤ ထုးထီၣ်ဒီး ရၤလီၤဝဲဒၣ်တၢ်သတူၢ်ကလာ်လၢကမၤလီၤမၢ်ကွံာ်ဝဲ တၢ်လံၣ်တၢ်လီတဖၣ်အံၤ ဝံၤအလီၢ်ခံနီၤ ပယီၤသုးခိၣ်ကျၢၢ်မ့ၢ်အီၤလဲၣ် ဒီးတကးဘၣ်ဃုာ်ဒီး BGF တၢ်ကရၢကရိလၢ သ့ၣ်တဖၣ်ဘိးဘၣ်ရၤလီၤဝဲသတူၢ်ကလာ်လၢ ကမၤလီၤမၢ်ကွံာ်ဒီးကဒုးဖျိးကွံာ်ဝဲနီၤ ကျားဖြန့်အီၤလဲတၢ်လံၣ်တၢ်လီတဖၣ်အံၤ တနံၤဃီတီၢ်ပူၤတနၤဃီန့ၣ်နီၤ တၢ်ကဲထီၣ်သးသတူၢ်ကလာ်နီၤ ပှၤဖံးတၢ်မၤတၢ်ဖိသ့ၣ်တဖၣ်နီၤ စံၣ်မှံဟးဖျိးဒီး ပှၤလံၣ်အီၣ်ကျိၣ်ဖိစ့ဖိ ပှၤတရူးနီၤ ဒိၣ်ကျိၣ်ဒိၣ်စ့ ကျားဖြန့်ခိၣ်နၢ်ဖဲသ့ၣ်တဖၣ်စ့ၢ်ကီးနီၤ ဖီၣ်ထီၣ်ကျိၣ်ဖီၣ်ထီၣ်စ့ မီထီၣ်ကါဒီးစံၣ်ဖျိးအိၣ်ကွံာ်ဝဲဒၣ်တနီၤစ့ၢ်ကီးအဂ့ၢ်န့ၣ် လီၢ်ကဝီၤဖိတဖၣ်စံးဝဲဒၣ်န့ၣ်လီၤ. ကဲ ဒီပုၢ်ဒီဝဲၢ်တၢ်ကစီၣ်ဖိဒုးကအိၣ်ဒၣ်ထဲလီၤနီၤ. တၢ်ဘျုး မ်သုကမၤန့ၢ်အီၣ်ကဲ ပူၤဒုၣ်ပူၤဒါ အိၣ်ဆူၣ်အိၣ်ချ့ကိးဂၤဒဲးန့ၣ်လီၤနီၤ.